ဂီၤနံၤဟါလၢအဂ့ၤကိးဂၤဒဲး, ခဲအံၤန့ၣ် ယကတဲဝဲဒၣ်ပူတယုၢ် လၢအမ့ၢ်ဝဲပဒဲ ဒီးဘီၣ်သိၣ်အပူန့ၣ်လီၤ. ခီဒိကနၣ်ဘၣ်တက့ၢ်. တၢ်တဲလၢပျၢၤန့ၣ် အဝဲသဝီတဖျၢၣ် ဒီးပှၢ်တပှၢ်, အဝဲပှၢ်ဒီးသဝီတဖျၢၣ်န့ၣ် အဝဲအိၣ်ကဲဘီလီၤအသးလီၤ. ဒီးလၢပှၢ်တပှၢ်န့ၣ်အပူၤန့ၣ် အဝဲအိၣ်ဒီးပဒဲတဒု ဒီးဘီၣ်သိၣ်တဒု. တၢ်လၢပျၢၤလၢကစၢၢ်န့ၣ် အါတက့ၢ်ပှၤဆၣ်ဖိကီၢ်ဖိမ့ၢ်ဂ့ၤ ပှၤကညီမ့ၢ်ဂ့ၤန့ၣ် အကိးလီၤသးလၢဒီတံၤဒီသကိးဒီသိၣ် ဒီမှံၤဒီသိၣ်, ဒီးအဝဲန့ၣ်ဘီၣ်သိၣ်ဒီးပဒဲန့ၣ် အကိးလီၤသးဒီသိၣ်ခံဒုန့ၣ်. ဘၣ်တနံၤတခီန့ၣ် ဘီၣ်သိၣ်န့ၣ်တဲန့ၢ်အသိၣ်ပဒဲန့ၣ်, သိၣ်ပဒဲတဲဝဲဒၣ်, ခဲဂီၤန့ၣ် ပကလဲၤကိးကဟံးတဲဝဲဒၣ်, မ့ၢ်နကလဲၤဧါတဲဝဲဒၣ်. ပဒဲတဲန့ၢ်လီၤဒီသိၣ်, ပမ့ၢ်ဘၣ်လဲၤကိးကဟံးဒီး ပကလဲၤကိးသ့တဲဝဲဒၣ်, ပမ့ၢ်ကိးခံဂၤဒီးကဝံၤချ့န့ၣ် ကန့ၢ်အါန့ၣ်. ဂ့ၤလံ ဘီၣ်သိၣ်တဲန့ၣ်, ကဲမ့ၢ်လၢတၢ်ခဲအံၤလံအဃိန့ၣ် ပကမံတဲဝဲ, ပကမံအိၣ်ဘှဲအံၤဒီးခဲဂီၤန့ၣ် ပကဂဲၤဆၢထၢၣ်ဂီၤဂီၤ ဒီးပကလဲၤကိးကဟံး. တဲလိာ်သးဒ်န့ၣ်ဝံၤဒီး မံခံဒုန့ၣ် မံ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  ဘူးဒီးလၢမုၢ်ကဆ့ၣ်ဒီးန့ၣ် အဝဲဘီၣ်သိၣ်န့ၣ် ဂဲၤတုၤဖီတ့အီၤ ဘိၣ်ထီၣ်မ့ၤ ဘိၣ်ထီၣ်ထံဝံၤ ကိးဂဲၤဆၢထၢၣ်ဒီးပဒဲန့ၣ်, ကိးဂဲၤဆၢထၢၣ်ပဒဲဝံၤဒီး အီၣ်မ့ၤအီထံခံဂၤန့ၣ်, အီၣ်မ့ၤအီထံဝံၤဒီးခံဒုန့ၣ်, အီၣ်မ့ၤအီထံဝံၤဒီး လဲၤလဲၤဃုဝဲဒၣ်ကဟံးန့ၣ်, လဲၤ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  ထံၣ်လၢကဟံးပျီဖးလဲၢ်တပျီတဲဝဲဒၣ်, ကဲသိၣ်, အခဲအံၤန့ၣ် ပထံၣ်လၢကဟံးပျီဖးလဲၢ်တပျီလံ, ပကကိးဖဲလီၤ, ပလဲၤဃုလၢအဂၤတကဲလၢၤဘၣ်တဲဝဲ. ကိးကဟံးလံခံဂၤန့ၣ် ကိး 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 ဒီး အဝဲပဒဲန့ၣ်တဲန့ၢ်အီၤ, သိၣ်ဧၢ, သးကိးစၢၤနကဟံးမၤတပှဲၤလၢၤဘၣ်တဲဝဲ, တၢ်ညၣ်ဂိၢ်ထီၣ်သးသးဝါဆါကၢတဲဝဲ, တၢ်မၤတပှဲၤလၢၤဘၣ်တဲဝဲ. ဒီးအသိၣ်ဘီၣ်သိၣ်တဲန့ၢ်အီၤ, ဒီးသိၣ်ပဒဲတဲဝဲ, တၢ်နမၤမ့ၢ်တပှဲၤလၢၤဘၣ် နက့ၤမံအိၣ်ဘှဲသ့တဲဝဲ, က့ၤမံအိၣ်ဘှဲလၢသ့ၣ်ခီၣ်ထံးန့ၣ်တဲဝဲဒၣ်. အဝဲနက့ၤမံအိၣ်ဘှဲသ့ၣ်ခီၣ်ထံးန့ၣ် မ့ၢ်ဘိၣ်န့ၢ်သးပာ်ဖဲသ့ၣ်ခီၣ်ထံးဒီး နအီၣ်ဒီးပာ်န့ၢ်သးတဝၢ်အီၤတဲဝဲ. ဘီၣ်သိၣ်, ပဒဲတဲန့ၢ်အီၤ တဲဝဲဒၣ်, မ့ၢ်မ့ၢ်မ့ၢ်တဲဝဲ. ဝဲန့ၣ်ဘီ ပဒဲန့ၣ်သူၣ်ခုသးခု အဝဲက့ၤမံအိၣ်ဘှဲလၢသ့ၣ်ခီၣ်ထံးန့ၣ်, မံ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  တကၠိၢ်ဖိ အဝဲဂဲၤထၢၣ် အဝဲအီၣ်ဝဲဘီၣ်သိၣ်န့ၣ်အမ့ၤခဲလၢာ်, အဝဲအီၣ်ဝဲဘီၣ်သိၣ်အမ့ၤခဲလၢာ်ဝဲဒၣ် အဝဲဘိၣ်ထီၣ်က့ၤန့ၣ်လၢမဲာ်တဘိန့ၣ် ဒီးအဝဲပာ်မံက့ၤသးဃဲး. အဝဲန့ၣ်ဘီ ဘီၣ်သိၣ်န့ၣ် ကိးကဟံးမုၢ်ထူၣ်လံဒီး ကဟဲက့ၤအီၣ်မ့ၤ သူၣ်ဝံသးစူၤသး ကဟဲက့ၤအီၣ်မ့ၤတဲဝဲ. အဝဲဟဲက့ၤဘီ ဃ့ၢ်လီၤအမ့ၤဘီ ထံၣ်ဝဲဒၣ်လၢမဲာ်တဘိလီၤ. အဝဲန့ၣ်ဘီသံကွၢ်သိၣ်ဒီး သိၣ် ယၢ်လီၤဃီလီၤတဲဝဲဒၣ် မ့ၤတဘိ သးဟဲဘိၣ်မုၢ်ဂီၤ ဒီးတၢ်ဖံးတၢ်ညၣ်ဒီးမ့ၤဒီးထံဂ့ၤဘၣ်ကဲလီၤဒီး ခဲအံၤအိၣ်ထဲမဲာ်လီၤယါလဲၣ်. ဒီးသ့ၣ်ညါအသိၣ်တဲဝဲဒၣ် သးတၢ်ညိၣ်ဂိၢ်ထီၣ်သးသးဝါ သးမၤတပှဲၤလၢၤ သးကအီၣ်မ့ၤမး သးအီၣ်တကဲဘၣ်တဲဝဲဒၣ်, သးဒုးကွၢ်ဂီၤနီတဘျီဂီၤတဲဝဲ နမ့ၤန့ၣ် မ့ၢ်မၤသးယါလဲၣ်ယါလဲၣ်. တဲဝဲ မၤတဘၣ်လီၤဒီး ပမ့ၤအိၣ်လၢၤဘၣ်, ပကိးကဟံးအီၤဒီး ပဂံၢ်ပဘါတအိၣ်လၢၤ ပကက့ၤလီၤတဲဝဲဒၣ်. ပဒဲတဲန့ၣ် သိၣ်ဧၢ တဲဝဲဒၣ် သးက့ၤမၤတပှဲၤဘၣ် တဲဝဲဒၣ်, တၢ်ဘှံးသးသးကၢ တၢ်ညၣ်ဂိၢ်ထီၣ်သး သးဂံၢ်သးဘါတအိၣ်ဘၣ် သးလဲၤတၢ်မၤတန့ၢ်လၢၤဘၣ် တဲဝဲဒၣ်, သးကစံၣ်အဂီၢ်န့ၣ် သးတတဲလၢၤဘၣ် သးလဲၤတၢ်မၤတန့ၢ်လၢၤဘၣ် တဲဝဲဒၣ် ဂံၢ်လၢာ်ဘၣ်ဖးဆါ တဲဝဲ နဟဲဘိၣ်မ့ၤအီၤဒီး နဟဲဘိၣ်ဘၣ်လၢမဲာ်အဂီၢ်ဒီး တဲဝဲဒၣ် ပကအီၣ်ဒီး ပကအီၣ်ယါလဲၣ်ဝံၤ တဲဝဲ. တဲဝဲဒၣ် အသိၣ်ဘီၣ်သိၣ်န့ၣ်တဲ နက့ၤမ့ၢ်တကဲဘၣ် ထီၣ်လၢသးဖျိခိၣ်န့ၣ် တဲဝဲ ထီၣ်လၢကဟံးအဖီခိၣ်န့ၣ် တဲဝဲဒၣ်. အဝဲန့ၣ်ဘီၣ်သိၣ်န့ၣ် ကၢဒီးကဟံးကၢကဒိၣ်ဒီးဂ့ၤဘၣ်ကဲဒီး ယီၢ်ဒီးဝဲလၢအပျိခိၣ်လိၤန့ၣ်ဒီး မုၢ်ပဒဲန့ၣ်ထီၣ်လၢကဟံးအဖီခိၣ်န့ၣ် က့ၤ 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 ဒီသိၣ်ခံဒုန့ၣ် က့ၤ က့ၤ က့ၤဒီး အဝဲပှၤလၢပျၢၤန့ၣ် အသူဝဲမံဒီးအံၤ မံဒီးအံၤလၢ အသူသးလၢလၢၢ်ကဒဲဒဲလၢထဲးကဲဒီးဝဲန့ၣ် ဒ်န့ၣ် ဝဲန့ၣ်ဘီအသိၣ်န့ၣ် အသိၣ်ပဒဲန့ၣ် လၢပှၤချၢဃံန့ၣ်န့ၣ်န့ၣ် အသိၣ်ဘီၣ်သိၣ်အမံဒီးအံၤဝဲန့ၣ် အမံထဲးဝဲန့ၣ် အဝဲထဲးဝဲ ချဲး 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 သိၣ်ဧၢ ဂဲၤမံဒီးအံၤတဂ့ၤ တဲဝဲ မူကအီၣ်ကဟံး တၢ်ကိၢ်ဂ့ၤဘၣ်ကဲဝဲ ဂဲၤဒီးမူတဂ့ၤ တဲဝဲဒၣ်. သိၣ်တမ့ၢ်ဘၣ် တဲဝဲဒၣ် သးတၢ်ညၣ်ဂိၢ်ထီၣ်သးဒိၣ်သးကနီၤသးခါအံၤတံၢ်မး တဲဝဲ နသ့ၣ်ညါဘၣ်. အီ မ့မ့ၢ်ယါန့ၣ် ယါန့ၣ် တဲဝဲဒၣ် က့ၤကဒီး က့ၤ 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 က့ၤဝဲဒီး အဝဲပဒဲန့ၣ် ထဲးကဒီး အမူဒီးအံၤလၢလၢၢ်ဝဲန့ၣ် ထဲးချဲး ချဲး ချဲး ဒီးတၢ်ကိၢ်အဂ့ၤဂ့ၤန့ၣ် မူကဲဒီးဝဲ မူအီၣ်ဒီးကဟံးလၢ ဘီၣ်သိၣ်န့ၣ် အပျိခိၣ်လိၤန့ၣ် မ့မ့ၢ်ပဒဲန့ၣ် စံၣ်လီၤလၢဟီၣ်ခိၣ်လိၤဒီး ဖုဖု စံၣ် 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 ဃဲ အဝဲန့ၣ်ဘီ ဘီၣ်သိၣ်တဒုန့ၣ် အဝဲလိာ်က့ၤအသးသမူဒီး ခွ့ခိဟးမံနီၤတလ့ၣ်သးတကုၢ် ဝဲန့ၣ်ဘီန့ၣ် အမူန့ၣ်လီၤပံၤကလီၤနၤ လီၤပံၤဝဲန့ၣ် အဝဲကွၢ်လီၤက့ၤအလိၤဝဲန့ၣ် သူတပဲာ်ဘီတပဲာ် သူတပဲာ်ဘီတပဲာ် သူတကျိၤဘီတကျိၤ တၢ်တဲဝဲတၢ်လၢဘီၣ်သိၣ်န့ၣ် လၢညါ လၢပျၢၤလၢညါန့ၣ် အဝဲအိၣ်ဒၣ်ဘီထီၣ်ဒုညါလီၤ. ကဒီးဖဲန့ၣ်န့ၣ် ဖဲမူအီၣ် အမိၢ်ပှၢ်ဝဲန့ၣ် အီၣ်ဘၣ်ဆူၣ်ဝဲန့ၣ် အဝဲဒၣ် ကဲထီၣ်ဝဲလၢအသူတကျိၤ ဘီတကျိၤ သူတပဲာ်ဘီတပဲာ် အကဲသးဒ်န့ၣ် အဝဲန့ၣ်ဘီအဝဲသးထီၣ်ဝဲဒၣ်အသိၣ်ပဒဲန့ၣ်နီၤ တဲဝဲဒၣ် သးမ့ၢ်ထံၣ်နၤညီဒီး သးကအီၣ်နၤဘီညီ လၢာ်ဒီးနအ့ၣ်ဒီးနဆံးခဲလၢာ်ခဲဆ့လီၤ တဲဝဲ. ဝဲန့ၣ်ဘီန့ၣ် လူၤဝဲဒၣ် လူၤ လူၤဃု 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 အဝဲန့ၣ်ပဒဲန့ၣ်အိၣ်လၢသ့ၣ်ခံန့ၣ် အိၣ်လၢသ့ၣ်ခံန့ၣ် ကွၢ်ကၠိလီၤဘီၣ်သိၣ်န့ၣ်ဃဲ ဘီၣ်သိၣ်န့ၣ် ဟးဃုဟးဃု ဃုအီၤတထံၣ် ပဒဲတဲန့ၣ် ပဒဲကွၢ်ကၠိလီၤဘီၣ်သိၣ်န့ၣ် ပဒဲတဲန့ၣ် အၢ သိၣ်ဘီၣ်သိၣ် တဲဝဲဒၣ် သးအိၣ်လၢအံၤ တဲဝဲဒၣ် ဟဲထီၣ်လၢသးအိၣ်မး တဲဝဲ. အဝဲန့ၣ်ဘီ ဘီၣ်သိၣ်န့ၣ် လဲၤထီၣ်လၢအအိၣ် လဲၤထီၣ်လၢအအိၣ်ဒီး အဝဲတဲန့ၢ်သိၣ်ဧၢ, ပဒီတံၤဒီသိၣ် ဒီမှံၤဒီပှၢ်န့ၣ် ပဘၣ်အဲၣ်လီၤကွံလိာ်သး ပတမၤနၢၤဆိးက့လိာ်သးဘၣ်တဲဝဲ, အဝဲန့ၣ်ဘၣ်ပဘၣ်အိၣ်ဒီးတၢ်ဆီၣ်လီၤသးတဲဝဲဒၣ်. ဘီသိၣ်န့ၣ် ကနၣ်ဂီၤ ကနၣ်ဂီၤ ပဒဲအကလုာ်လီၤ. ဝဲန့ၣ်ဘၣ် အဝဲအိၣ်လၢသ့ၣ်ခံန့ၣ်ခံဒုန့ၣ် တၢ်လၢသ့ၣ်န့ၣ် အဝဲ မ့ၢ်ဘၣ်တံၢ်လီၤအသးန့ၣ် ကလံၤမံအူန့ၣ် မ့ၢ်ဘၣ်တံၢ်လီၤအသးန့ၣ် သီၣ်ကြဲ ကြဲ ကြဲ, သိၣ်တဲဝဲဒၣ် သ့ၣ်ကဆိးခါဝဲန့ၣ် သ့ၣ်ခံဘိကဆိးခါဝဲန့ၣ် ကလံၤမံအူန့ၣ် သီၣ်ဒၣ်ကြဲကြဲတဲဝဲဒၣ်, နမ့ၢ်ဂီၢ်လီၤန့ၣ် ဒံးသၣ်န့ၣ် သီၣ်မုာ်ဒိၣ်ဒံးတဲဝဲဒၣ်, အဃိန့ၣ် နဂီၢ်လီၤကၠၢကၠၢကွၢ်နဒံးသၣ်န့ၣ်အီၤ. အဝဲန့ၣ်ဘၣ် ဘီသိၣ်န့ၣ် ကနၣ်ဝဲဒၣ် ပဒဲအကလုာ်ဒီး ကွၢ်လၢကလံၤဟဲအူဒီး ဝူဝူဒီးသ့ၣ်န့ၣ် သီၣ်ကြဲကြဲကြဲဒီး ဘီသိၣ်န့ၣ် ဂီၢ်လီၤအဒံးသၣ်လၢသ့ၣ်ခံကျီၢ်အကဆိးဝဲန့ၣ်ဘၣ်, မ့ၢ်အဝဲအဒံးသၣ်ဆါတဘီန့ၣ် အဝဲသးထီၣ်ဒိၣ်န့ၣ် ကဒါလီၤဝဲ, ပဒဲသ့ၣ်ညါလၢဘီသိၣ်သးထီၣ် ပဒဲဖုၣ်လီၤက့ၤလၢဟီၣ်ခိၣ်လိၤဒီး စံၣ်ကဒီး စံၣ်စံၣ်ဃ့ စံၣ်ဃ့ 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 စံၣ်ဃ့လၢ ဘီသိၣ်ဝဲဒီးစံၣ်လီၤလူၤဒီး လူၤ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 , အဝဲန့ၣ်ဘၣ်လီၤတဲာ်လၢ တၢ်ပူၤဖးယီၢ်တပူၤ အပူၤန့ၣ် ဖးလဲၢ်ဒီးဖးယီၢ်တပူၤအပူၤန့ၣ် အဝဲဃ့အစဲးထီၣ်ခံဒုန့ၣ် လူၤလီၤသးအစဲးထီၣ်လီၤတၢ်ယလိၤခံဒုလီၤန့ၣ် ဘြူၤ, အဝဲဒၣ်မၤဘၣ်လၢၤဘၣ်သိၣ်ဒီး ဝံညီပက့ၤထီၣ်လၢခိန့ၣ်လၢၤဘၣ်ဝံန့ၣ်, အိၣ်ဒၣ်နသံယၤသံဖဲလီၤတဲဝဲဒၣ်, နမ့ၢ်အီၣ်သးဒီးနသံလီၤ, နမ့ၢ်တအီၣ်သးဘၣ်ဒီးနသံလီၤ ပဒဲတဲန့ၣ်အီၤ, အဃိန့ၣ် ပကဘၣ်သံနၤဒ်သိးသိးလီၤ. အိၣ် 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 ဝဲန့ၣ်ဘီန့ၣ် ပဒဲန့ၣ် အတၢ်ကူၣ်ထီၣ်လံနၤ, တၢ်ကူၣ်ထီၣ်လံတဲဝဲဒၣ်, ဘီသိၣ်န့ၣ် ယမ့ၢ်ခးဒံးသၣ်လၢ အဂ့ၢ်လီၤဝဲသ့ၣ်အကဆိးဂၤန့ၣ် ဆါဘၣ်စၢၤအဃိန့ၣ် သးမ့ၢ်ခးညီကဆါဒိၣ်ထီၣ်, အဝဲဒၣ်ဝဲခးဝဲဒၣ်စုန့ၣ် ထဲ ထဲ ထဲ, ဘီသိၣ်န့ၣ်တဲနီၢ်သိၣ်ဧၢ ဂဲၤန့ၣ်ဂ့ၤ တၢ်ဆါတဲဝဲဒၣ်, ကကသးကကွံာ်ဒီးနၤလၢခိတဲဝဲဒၣ်, အဝဲန့ၣ်ဘီန့ၣ် ပဒဲန့ၣ်ခးဆူၣ်ထီၣ်ကဒီး, ခးဝဲထဲ ထဲ အဘီအဘီဘီသိၣ်န့ၣ် အသးထီၣ်အဝဲဖီၣ်န့ၣ် ပဒဲန့ၣ် ကွံာ်ဒီးဝဲလၢခိန့ၣ်ဖျုး, အဝဲန့ၣ်ဘီန့ၣ် ပဒဲသူၣ်ခုသးခုပှီၢ်စုဂဲၤကလံၣ်တဲဝဲဒၣ်, အဝဲန့ၣ်ဘီန့ၣ် အဝဲလဲၤန့ၢ်န့ၣ်လၢဖးတီၢ်တဖျၢၣ် အဝဲတလ့ၣ်လီၤဒီးဘီသိၣ်န့ၣ် ဘီသိၣ်ဒုးသံတၢၢ်, ဘၣ်ဒီးလၢန့ၣ်ဘီသံတၢၢ်သံဆူန့ၣ်, အဝဲန့ၣ်အိၣ်လီၤတဲာ်က့ၤတဒုလီၤဝဲန့ၣ်ဘီ ပဒဲန့ၣ်ဟးတဒုန့ၣ် ဟး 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 လဲၤဘၣ်လၢ သဝီတဖျၢၣ်န့ၣ် လၢအအိၣ်ဘူးဒီးပှၢ်တပှၢ်န့ၣ် အဝဲအိၣ်ဒီးတၢ်မုၣ်ပှၢ်ဒီးတၢ်ဖုပှၢ်ခံဘိ အဟံၣ်တဖျၢၣ် အိၣ်ဒၣ်ဖိဆဲးတဂၤ, တဲန့ၣ် မုၢ်ဒီးဖါတံၢ်သ့ၣ်တဲဝဲ, သးကကွၢ်န့ၣ် သုဖိနလိၣ်ဂၤ သုလိၣ်ဂၤတဲဝဲဒၣ်, တၢ်မုၣ်ပှၢ်တၢ်ဖုပှၢ်ခံဘိ ဒီးပလိၣ်ဝဲသ့ၣ်နမ့ၢ်ကွၢ်န့ၣ် ပဖိညါတဲဝဲဒၣ် ပလဲၤဖဲးအီၤမၤအီၤကချၢတစဲးဖိတဲဝဲ, မ့ၢ်ဝဲမ့ၢ်ဝဲတဲဝဲ သးကကွၢ်န့ၣ်နဘၣ်ကိၢ်ဘၣ်တဲဝဲ သးကဒုးအီၣ်ဒုးအီဂ့ၤဂ့ၤဝါဝါလီၤတဲဝဲ, အဝဲန့ၣ်ဘီန့ၣ် ပဒဲန့ၣ်ကွၢ်န့ၢ်ဝဲပညီဖိန့ၣ် တၢ်မုၣ်ပှၢ်တၢ်ဖုပှၢ်ခံဘိအဖိန့ၣ် တၢ်ပီၢ်ဒီးတၢ်မုၣ်ပှၢ်တၢ်ဖုပှၢ်ခံဘိန့ၣ် လဲၤမၤတၢ်မၤ အဝဲကွၢ်န့ၢ်ပညီဖိတနံၤလၢ အဝဲကၠိပံၤခီခီ အ့ၣ်ခီခီ တီၢ်ခီခီ ပညီဖိတဂၤန့ၣ် လီၤဘူးလီၤဘဲ အိၣ်ထဲအတဘျီထဲ ပဒဲအမဲာ်လီၢ်လီၤ. ဝဲန့ၣ်တၢ်မုၣ်ပှၢ်တၢ်ဖုပှၢ်ခံဘိန့ၣ် က့ၤထံၣ်အဖိ ပဒဲမၤအီၤဒ်န့ၣ်မး အသးထီၣ်ဝဲထၢဒီးဃဲၤဖျုးထံဂၤဘ့ၣ်ဂၤမ့ၢ်လူၤတီၢ်ဒီးပဒဲန့ၣ် ပဒဲဃ့ၢ်ကံၣ်ဃ့ၢ်ကံၣ်ဃ့ၢ်ကံၣ် ဃ့ၢ်ကံၣ်ဃ့ၢ်ကံၣ်ဃ့ၢ်ကံၣ်ဝဲန့ၣ်ဘီ ပဒဲလဲၤနုာ်ဝဲလၢတၢ်ပူၤတပူၤ တြီဒီးအီၤတဒုန့ၣ် အဝဲလဲၤဝဲခူသူၣ်ဃဲ တၢ်မုၣ်ပှၢ်တၢ်ဖုပှၢ်တဲန့ၣ် နၤညီနလဲၤဝဲဖဲန့ၣ်ညီ နကဘၣ်သံဖဲလီၢ်လီၢ်တဲဝဲဒၣ် ကခူၣ်နၤတၢ်န့ၣ်လီၤတဲဝဲဒၣ်. ဝဲန့ၣ်ဘီ တၢ်မုၣ်ပှၢ်တၢ်ဖုပှၢ်ခံဘိန့ၣ် လဲၤဒိးန့ၢ်ဂ့ၤ ဖးထီလၢအဂီၢ်လီၤဝဲလၢတၢ်ပူၤန့ၣ် ဂီၢ် ဂီၢ် ဂီၢ်ဆဲးတိပဒဲသ့ၣ် ဂီၢ်လီၤ ပဒဲဖီၣ်ခွံဝဲအဂ့ၢ်န့ၣ် တကွီၤ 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 တဲလီၤသးဒီမါဝၤခံဂၤအံၤ တၢ်ပူၤတပူၤညီမၤန့ၢ်ဘၣ်ဒီးယီၢ်က့ၤတဲဝဲ အပူၤယီၢ်က့ၤ အနီၢ်နီၢ်ဃီန့ၣ် တၢ်ပူၤတယီၢ်ဘၣ်ဒီဒီလီၤမ့ၢ် အဝဲဂီၢ်လီၤဂ့ၢ် ဂ့ၢ်န့ၣ် အဝဲပဒဲဖီၣ်ခွံဝဲအတၢ်ဂီၢ် အဝဲတဲလီၤသးပက့ၤလီၤမၤတကဲလီၤတဲဝဲ ဝဲန့ၣ်က့ၤ က့ၤဒီးပဒဲန့ၣ်ဟးထီၣ်ကဒီးလၢခိဒီး ဝဲန့ၣ်ပဒဲန့ၣ်ဟး မူယုမူယုမူယု ဟးဟးဟး တဒုန့ၣ် လဲၤထံၣ်ကဒီးလၢချံးတဘ့ၣ်ဒီးဒၣ် တဲဝဲဒၣ်သိၣ် နၤတဂၤနဟးကရဲၣ်ကရဲၣ်ကရဲၣ်တဲဝဲဒၣ် ဃ့ၢ်ပြၢဒီးယၤဘၣ်တဲဝဲ ဒီးသိၣ် ချံးတဲန့ၣ်ဒီး ဃ့ၢ်ဒီးဘၣ်ဃ့ၢ်သ့တဲဝဲဒၣ် ကဲ တဲဝဲဒၣ် ပကဃ့ၢ်ပြၢလၢတၢ်လွံၢ်နွံလူၢ်န့ၣ်တဲဝဲဒၣ် လၢအကတၢၢ်တလူၢ်န့ၣ် ပှၤလၢအလဲၤတုၤဆိန့ၣ်နုာ်လီၤတဲဝဲဒၣ် မ့မ့ၢ်ယၤန့ၣ်ဒီးဃ့ၢ်နၤ အဝဲန့ၣ်တခံသၢဃ့ၢ်လံနၤ ဃ့ၢ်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  ပဒဲဃ့ၢ် ပဒဲတုၤလၢတၢ်လူၢ်တလူၢ် ကွၢ်လီၤချံး အဝဲချံးတပၢၢ်ဒီးမံ မံအိၣ်အိၣ်ဘှဲးခိးကွၢ်လီၤချံး ချံးအၢဒီး အဝဲထီၣ်ကစၢၢ်မ့ၢ်ဘၣ်န့ၣ် အဝဲမ့ၢ်လီၤကစၢၢ်ဝဲ အဝဲထုးထီၣ်က့ၤအစုအခီၣ်လီၤဒီး အဝဲ တုၤလၢကစၢၢ်ခီၣ်ထံးဘျုး ကွၢ်ကၠိလီၤ ချံးဟဲဘီကတုၤဒီးလံနၤ တဲဝဲဃ့ၢ်ကဒီး ဃ့ၢ်ကဒီးဘၣ်ကဒီးလၢ ပကတဲမနုၤလၢဖုၣ်န့ၣ် လၢဃုလူၢ်တလူၢ်န့ၣ် လၢတၢ်လူၢ်ဃုလူၢ်တလူၢ်န့ၣ် အဝဲခိးကွၢ်လၢ ချံးဟဲတုၤန့ၣ်ဘၣ် အဝဲမံ မံအိၣ်ဘှဲးနၤ မံအိၣ်ဘှဲး မံအိၣ်ဘှဲး အဝဲမံဝဲအစံးထီၣ်တလၢန့ၣ် အဝဲဃ့ၢ်ဒီးတၢ်ဘှဲးယၤသးဒီးစံးထီၣ်တလၢချံးတဘ့ၣ်န့ၣ် ချံဒုးဃ့ၢ်တန့ၢ်ဘၣ်, လဲၤဒၣ်ဒ်သိးအတၢ်လဲၤသ့လီၤ, လဲၤလဲၤလဲၤ ဃ့ၢ်ပြၢဒီး ပကတဲမးလၢဃ့ၢ်ပြၢလီၤ, ဃ့ၢ်ဃ့ၢ်ဃ့ၢ်ဒီး အဝဲဘူးဒီးလၢကတုၤ, ကတုၤလၢကစၢၢ်နွံလူၢ်တလူၢ်လီၤဘၣ်, ပဒဲကွၢ်ကၠိဝဲ တဲဝဲဒၣ် ပှၤတဂၤချံကလဲာ် တဲဝဲဒၣ် ချံတဘ့ၣ် တဲဝဲဒၣ်, ဝဲန့ၣ်ဘီန့ၣ် လၢတၢ်ကရီကရၢ လၢတၢ်ပစူၢ်အပူၤန့ၣ် ပဒဲန့ၣ် ဃ့ၢ်ကံၣ်ဃ့ၢ်ကံၣ် ကံၣ်ကံၣ်ကံၣ် ဃ့ၢ်ဃ့ၢ်လၢအဖျဲၣ်ကတၢၢ်န့ၣ် အဝဲဃ့ၢ်ဝဲလဲၤဘၣ်လၢ လီၤတဲာ်လၢတၢ်ပူၤဖးလဲၢ်တပူၤလၢပှၤဆဲဝဲဒၣ်ကဆီအပူၤန့ၣ် အဝဲလီၤတဲာ်ဖဲန့ၣ်ဘီသံယူၤန့ၣ်, အဝဲန့ၣ်ချံတဘ့ၣ်အဃ့ၢ်တုၤလၢတၢ်လူၢ်ဖးဒိၣ်နွံလူၢ်န့ၣ် ချံနၢၤန့ၣ်, မ့ၢ်လၢပဒဲတဒု အဝဲဃ့ၢ်အစဲးထီအစဲးလိၣ်တလၢ လီၤတဲာ်လၢတၢ်ပူၤလၢပှၤဆဲဝဲဒၣ်ကဆီအပူၤန့ၣ်ဘီ ဟးက့ၤထီၣ်တဘၣ်လၢသံကလူၤဖဲန့ၣ်, အိၣ်ဝဲဒၣ်အါနံၣ်အါလါဝဲန့ၣ်ဘီန့ၣ် ဘၣ်တနံၤန့ၣ် တၢ်မုၢ်ပှၢ်ဒီးတၢ်ပှၢ်ခံဖိတဲလီၤဒၣ်, ကဲ နၤဧၢ တဲဝဲဒၣ် ခဲအံၤန့ၣ် ပကလဲၤဃုအီၣ်တၢ်ဒိးတၢ်လၣ်လၢပှၢ်တပှၢ်ဝံၤအပူၤလီၤ တဲဝဲ မ့ၢ်တၢ်ကအိၣ်တမံၤမံၤဧါ တဲဝဲ, လဲၤဃုဒံအီၣ်တၢ်ဒိးဒၣ် လဲၤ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 ထံၣ်ဝဲဒၣ်ကဆီအပူၤန့ၣ် ထံၣ်ဒီးတၢ်ခိၣ်တဖျၢၣ်တဲဝဲ, အါ တၢ်ခိၣ်တဖျၢၣ်ညိဖးဂ့ၤညါတဲဝဲဒၣ်, ပကက့ၤကၠီၣ်န့ၣ် ပဖိဂဲၤလိာ်ကွဲတဲဝဲဒၣ်, အါဂ့ၤလံတဲဝဲဒၣ်, ဝဲန့ၣ်မ်ဒီမါဝၤက့ၤန့ၢ်တၢ်ခိၣ်တဖျၢၣ်န့ၣ် က့ၤကၠီၣ်န့ၢ်အဖိဂဲၤလိာ်ကွဲန့ၣ်, က့ၤကၠီၣ်န့ၢ်အဖိဂဲၤလိာ်ကွဲဝဲတဲဝဲဒၣ်, အဝဲသ့ၣ် အဖိန့ၣ်မၤသးဒိၣ်ထီၣ်လံမး, ဒိၣ်ထီၣ်လံလဲၤသ့က့ၤသ့လံဒီး ဂဲၤလိာ်ကွဲ တၢ်ခိၣ်ဖျၢၣ်ဂဲၤလိာ်ကွဲ ဂဲၤလိာ်ကွဲ, တၢ်ခိၣ်န့ၣ် အဝဲအုၣ်ဒီးကျးဒီး ယဲၢ်ယဲၢ်အူပူၤန့ၣ် အိၣ်ဒီးဖျၢၣ်ဒီး အဝဲတၢ်မုၢ်ပှၢ်တၢ်ပှၢ်ခံဖိန့ၣ် တသ့ၣ်ညါဒီး က့ၤကၠီၣ်ဘၣ်ဝဲဒီး က့ၤဟ့ၣ်ဂဲၤလိာ်ကွဲအဖိ, အဖိန့ၣ်ဂဲၤလိာ်ကွဲ ဂဲၤလိာ်ကွဲ ဂဲၤလိာ်ကွဲဘီ မၤလီၤတဲာ်ဘၣ်ဝဲဘီ လီၤတၢ်ခိၣ်တဖျၢၣ်န့ၣ် လီၤတဲာ် ပဒဲအခိၣ်တဖျၢၣ်လီၤတဲာ်ဘီ သ့ၣ်ဖးကွဲး သ့ၣ်ဖးဘီဖျၢၣ်ယူၤဒီး အအူပူၤန့ၣ် အိၣ်ဒီးဖျၢၣ်ဒီးဖျၢၣ်ယူၤဒီး အ့ၣ် သံဝဲတၢ်မုၢ်ပှၢ်တၢ်ဖုပှၢ် ဒီဖိဒီလံၤခဲလၢာ်န့ၣ် ဝဲန့ၣ်ဘီန့ၣ် ပဒဲအီၤသံ ဘီသိအီၤသံ တၢ်မုၢ်ပှၢ်တၢ်ဖုပှၢ် ဒီးအဖိန့ၣ်အီၤသံ တုၤလၢမုၢ်နံၤခံကတၢၢ်န့ၣ် အိၣ်လီၤတဲာ်ဒီးချံတဘ့ၣ်လီၤ. အဝဲယပူန့ၣ်ကတၢၢ်ဝဲဒၣ်ဖဲန့ၣ်, အခဲအံၤန့ၣ် ယကတဲဘၣ်ဃးက့ၤလၢမိၢ်ထံကီၢ်ပၤ, အိၣ်ဆိးလီၤဆဲးကိးဂၤဒဲး, အယိၤ ယမိၢ်လိၣ်ဘၢဆဲးပီၤလၢဝ့ၢ်သိၣ်ဝ့ၢ်ကလး, ဘၢဆဲးလၢပဒ့ၣ်, ပဒ့ၣ်ဒီးခံအပူၤ နစံလီၤ. လၢဝ့ၢ်သိၣ်ကလးအိၣ်, သဝီအိၣ်လၢဖျီ, ဒီးဆှၢဖးဒူအိၣ်ဝဲလၢဆှၢ, ဆၢလၢဆှၢဖးဒူလၢဆှၢန့ၣ် အိၣ်ဝဲ, အအိၣ်ဘၣ်ဝဲဒၣ်ဒီး သဝီလၢဖျီန့ၣ်, ဒီးလၢဆှၢလၢဘၣ်န့ၣ်အဖုၣ်န့ၣ် အိၣ်ဝဲဒၣ်ဒီးခံလၢဒၢးဒီးပဒ့ၣ်လၢဒၢး, ပဒ့ၣ်ဒီးခံန့ၣ် အကိးထၣ်သူလိာ်သး, ဆၢလၢဂမနံၤလၢဝ့ၢ်သိၣ်ကလးန့ၣ်မး ကိးထၣ်သူလိာ်သး, ဂၤအါယူၤလၢပယီၤဒီး ဖျိ ရှောင်န့ၣ် အသ့ဒီးကိးထၣ်သူလိာ်သး, အကၠိန့ၣ် ပယီၤန့ၣ် ဖျိဖု ရှောင်ဖုကိးလၢပယီၤ ပယီၤ, အခိၣ်ပယီၤန့ၣ် ပၢၢ်န့ၣ်က့ၤဝဲဒီး နၢၤယၢၤ ထုံးလီၤထုံးဆဲ, အကၠိန့ၣ်ကိးဒီးလၢပယီၤ, ကိးထၣ်သူလိာ်သးကလးန့ၣ်, အန့ၣ်ပဒ့ၣ်ဒီး ခံန့ၣ်ကိးထၣ်သူလိာ်သး, အိၣ်လၢန့ၣ်န့ၣ် ခံန့ၣ်လိၤန့ၢ်သူပဒ့ၣ်လီၤဒီး, က့ၤခိၣ်ဒီးဂမုၢ်လံၤကိးယဲၢ်လီၤဒီး, နမ့ၢ်လံၤယၤလီၤဒီး, အါ ပဒ့ၣ်လိၤန့ၢ်သူ, ယလံၤဝဲကနဲ ယမုၢ်လံၤကိးဆၢဒီးန မ့ၢ်ဝီၤဖျ့မနံၤအၢ, အမ့ၢ်ကလါန့ၣ် ယခါလီၤလီၤဒီး ဂမုၢ်မံလၢ်, က့ၤခိၣ်မး ဂမုၢ်ဂ့ၤထါဂိၤ ဂဘၢလံၤ ဆၢဖးယံၤလီၤဒီး, အမ့ၢ်ကလါန့ၣ် ကလါန့ၣ် မ့ၢ် မ့ၢ်ဒ်ဒုးန့ၣ် မ့ၢ် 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 မ့ၢ်, ဘၣ်လၢ ဆမဖီန့ၣ် အသူခံန့ၣ် ဂ့ၤထါ ဂ့ၤထါဖီမံၤ မၢ်သ့ၣ် ဘီမံၤသ့ၣ် ဒီးဆဖးဒီးဆယၢသ့ၣ်, ဝဲလီၤလံ ဂ့ၤထါအသူပဒ့ၣ်န့ၣ်, အသူပဒ့ၣ်ဂ့ၤထါဝဲသ့ၣ်ဒီး အမံၤန့ၣ်ဂ့ၤလီၤ ဒၢလၢယဲၢ်တိလၢတိဖးလ့လီၤဒီး, အ့ သူအ့လီၤဒီး, အယိၤကဒၢယဲၢ်တိလၢတိဖးလ့ အယိၤကလံၤအဃုာ်လၢ လၢအဂၢၤက့လဲၣ်, ဂမၤကိးတယုၢ်လီၤလီၤဒီး ကိးယဲၢ်, ကိး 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 ကိး, အန့ၣ်ထဲ ပဒ့ၣ်န့ၣ် မ့ၢ်ပဒ့ၣ်န့ၣ် အလ့ၣ်ဒီး ကလၢပဒ့ၣ်န့ၣ် အလ့ၣ်ဝံၤဒီးလၢ ဝ့ၢ်သိၣ်ကလးလၢ်, အလိၤန့ၣ် အသူခံန့ၣ် သူခံအ့လီၤဒီး ဆူဆူဂိၢ်ထီၣ် အၢဒီးမၤဝဲန့ၣ် အၢဒီးကိးဆၢန့ၣ် ယဲၢ်မၤဝဲလဲၣ်လီၤဒီး, အၢဒီးဂဲၤပာ်အိၣ်လဲၣ်လီၤဒီး, သးဝဲအီၣ်မံၤဒီး အၢဒီးမၤအီၣ်မံၤလၢနီၢ်သ့န့ၣ် အၢဒီးဂဲၤပာ်အိၣ်ပသးလဲၣ်လီၤဒီး, အသူခံန့ၣ်လိၤန့ၣ် သူလီၤဒီး မၤလၢက့လၢဘၣ်ဘိဒီး နထဲမ့ၢ်အိၣ်ဘှဲလၢသးခီ သးခီထဲန့ၣ်လီၤဒီး, လၢသးခီထဲန့ၣ် ယအီကွံဂၤမံၤဘိတနီၤလၢနၤ အီဒီးအီကွံလီၤထီန့ၣ် ယနီၤအၢလီၤဒီး, ပဒ့ၣ်လိၤန့ၣ်ကလါန့ၣ်, အန့ၣ်ထဲပဒ့ၣ်ထဲထီအီဝဲ, မ့ၢ်အိၣ်ဘှဲလၢဆူဖု, အၢဒီးဂ့ၤထါအီဝဲခံဂၤမံၤလီၤသွး, အန့ၣ်ထဲအၢဒီးဘိအဒံဒီး မ့ၢ်လၢဘိ, အၢဒီးအီကွံမ့ၢ်အသးဃဲး, အန့ၣ်ထဲပခံန့ၣ်, ဘၣ်လၢမုၢ်ထါသးဝဲအီၣ်မံၤ မ့ၢ်ဂ့ၤထါအီၣ်မံၤ, ဂ့ၤထါယူ, ဂ့ၤထါဘၣ်လၢအမံၤဘိန့ၣ်ဒၢန့ၣ် မ့ၢ်လီၤလီၤဒီး, ဒီးသူလီၤဒီးသ့ၣ်ဘၣ်လဲၣ် မံၤလၢဘီမုၢ်ဂီၤ ယဂ့ၢ်ဘီ ပၢၢ်ဒီးမံၤဒီး ကဖးဆ့ယၢ ဂံၢ်ဂံၢ်လၢာ်ဒီး အယအိၣ်န့ၣ်မ့ၢ်လီၤလဲၣ်လီၤဒီး ဒီးသံအအိၣ်သူ ဒီးဆူၣ်ဆူၣ်ဂိၢ်ထီၣ်အၢဆၢ လီၤဘှဲအၢတလၢ် အၢဒီးမ့ၢ်မၢဝဲလၢာ်ဒီး အၢဒီးမ့ၢ်အီမံၤမး အၢဒီးအီချါလၢာ်ဒီး အၢဒီးအီဝဲဒဲးလၢာ် မ့ၢ်နဂ့ၢ်ဘီမံၤ နဂ့ၢ်ဘီသ့ၣ်ဘၣ်လဲၣ် မ့ၢ်ပၢၢ်ဒီးမံၤဧါ ပၢၢ်ဒီး ဆနၢလဲၣ်မး အၢဒီးယူၤဝဲနီတဖၣ်လၢာ်ဒီး အမ့ၢ်ကလါနနမၤဘှဲလဲၣ်လီၤဒီး အသူခံနလိၤန့ၣ် အယကမၤထဲလၢကီးယဲၢ်က့လဲၣ်လီၤဒီး ပဒ့ပဒ့လိၤန့ၣ် အသူနသူ အၢဒီးထဲမၤဝဲကိးလီၤဒီး မ့ၢ်ဖုးနကလိၤလဲၣ် မ့ၢ်လံၤဆၢ နီၢ်နီၢ်မးလံၤဆၢနံၤလဲၣ်လီၤဒီး လီၤဘှဲဆၢကၢ ဆူၣ်ဆူၣ်ဂိၢ်ထီၣ်ယဲၢ်ဆၢကၢလီၤဒီး အသူလိၤန့ၣ် ဂ့ၤ အမ့ၢ်ကလါနနလံၤဆၢလၢက့ဝဲ နဖုးဝဲလၢက့ဝဲ နထီၣ်လၢအၢဒီး ယဲၢ်ပီၣ်ခူယိာ်လီၤဒီး အနထဲ ကၢယဲၢ်န့ၣ် ကၠိဒိၣ်မးအကွံလၢအဖျိလိၤန့ၣ် ခံန့ၣ် ယိာ်လၢအဖျိခူလိၤန့ၣ် အနထဲအမၤသူထီၣ်လၢအၢဒီး ဖျိခူလၢယဲၢ်အပီၣ်ခူန့ၣ်လီၤဒီး အနထဲပဒ့န့ၣ်သးထိသးဂဲၤထီၣ်လၢ ခံန့ၣ်အဖီၣ်ခူလၢယဲၢ်အဖီၣ်ခူန့ၣ် ဃဲ ထဲ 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 ထဲဖုး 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 အနထဲဆၢလၢဝ့ၢ်သိၣ်ကျါကသ့သိဒီးမံတွဲ ဘီဆဲးလၢကသ့လိကဒ့ဒ့လိထဲလီၤ ထဲထဲဒီးန ဂ့ၢ်ခံအီၤန့ၣ်အကျါန့ၣ် ဘၣ်န့ၣ်သိး အနထဲ ပဒ့န့ၣ် လိဝဲဒီးခံအမံတွဲန့ၣ် ထဲဒီးချဲး ချဲး ချဲး သူဧၢ လိမံတွဲလၢဂ့ၤ မံမအီယဲၢ်လီၤဒီး မ့ၢ်န့ၣ်သူလၢနသံယၤဒၣ်ယၤအၢဒီး ဆူၣ်ဆူၣ်ဂိၢ်ထီၣ်အၢဒီး ဆူၣ်ဂိၢ်သသး အၢဒီး ဝးထိခၢၣ်အထံနသံယၤယၤလီၤဒီး အမ့ၢ်ကလါန့ၣ်ဘၣ်မဲာ်လီၤဒီး ထဲဒီး ထဲ ထဲ ထဲဒီးဆူၣ်ခူဂံၤဂံၤန့ၣ် အနထဲ ဒီးထဲဒီး ထဲ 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 မံခ့အီၤ ဖျီထဲန့ၣ် မံအီၤဒီးယဲၢ်လၢ ခံအွံခါလၢအဖျိခူလိၤန့ၣ် အနထဲ ပဒ့န့ၣ်ဖုးလီၤကၠဲဝဲဒၣ် ကၠဲ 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 အနထဲ အမ့ၢ်လၢခံခိၣ်န့ၣ်လီၤအသးမးဒီးမံအီၤဒီး အၢဒီး ဖုးကၠဲမၢဖဲ ဖုးကၠဲမၢဖဲ တလါအသးဒီးဂီၢ်ခူသ့ၣ် ယဲယဲယဲမံလီၤဖဲဆံလၢ ဆၢလိာ်ဝဲဒီးဆၢလၢခံန့ၣ်လၢအဝ့ၢ်န့ၣ် အၢဒီးဘီထၢဒၢလၢ ထိၣ်လၢအခၢၣ်န့ၣ်မး မံအီၤအဖျိန့ၣ်မး အၢဒီးက့ၢ်အီၤ သးလၢကၠိ ဘီလၢကၠိ သးလၢကၠိ ဘီလၢကၠိကလါန့ၣ် အနထဲ ခံန့ၣ်သးထီၣ်န့ၣ် သးထီၣ်ပဒ့န့ၣ် အသူပဒ့န့ၣ် မ့ၢ်အၢဒၣ်ဒၢန့ၣ်န့ၣ် အၢဒီးမအီလီၤဒီးန့ၣ် အံၤခၢၣ်န့ၣ် ဝဲထီၣ်လီၤတကၢ်လီၤဒီး လိဝဲဒီး ပဒ့န့ၣ် လိ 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 ဖုးလိ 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 အနထဲပဒ့န့ၣ် ကၠဲန့ၣ်လံာ်ဖုးလံာ်ထီၣ်လၢသးခံန့ၣ် အၢဒီးယူၤလီၤစူၤ ယူၤလီၤစူၤအသူခံန့ၣ်လၢဂီၢ်ခူဖျီခူန့ၣ် ပဒ့ ခံဒီးလၢဒၢအၢဒီး လၢဒၢပဒ့ဒီး ပဒ့အိၣ်လၢသးခဲ လိၤဒီး အၢ သူလိၤဒီး အၢဒီးအိၣ်လၢယိာ်လိၤဒီး လၢသးခဲယိာ်လိၤဒီး ဂ့ၢ်ထီၣ်လၢယအိၣ်ဝဲ ဂ့ၢ်ထီၣ်ကၠဲကွံာ်လၢအၢဒီးအိၣ်ဝဲလိၤဒီး အၢဒီးအိၣ်လၢယိာ်လိၤဒီး အထဲခံလံာ်ထီၣ်လၢပဒ့အိၣ်န့ၣ် ပဒ့မ့ၢ်အီလီၤခံလၢ အါ သူ ကအီလိာ်သးသ့ၣ်တဖၣ်လဲၣ်န့ၣ် ကထါသူထါမှံၤန့ၣ် ကဘၣ်အ့ၣ်လိာ်သးလိၤဒီး ကဘၣ်အိၣ်ဒီးဆၢသးဆၢ ကဘၣ်ယူၢ်ထွဲမၤဘိးမၤဆၢလိာ်သး ကဘၣ်အ့ၣ်လိာ်သးလိၤဒီး ကဘၣ်အိၣ်မိၢ်မိၢ်အီၣ်မိၢ်မိၢ်လံၤမိၢ်မိၢ် အနထဲခံန့ၣ်အသးလီၤဆံလဲၣ်န့ၣ် အါ အနထဲ ပဒ့န့ၣ်လိၤန့ၢ်ခံန့ၣ် သူအ့ၣ်လိၤဒီး လၢသးအဆၣ် သးအထၢဝဲယိာ် သးန့ၢ်ဘိအဆၣ်ဝဲယိာ် သးန့ၢ်ဘိအထၢဝဲလိၤဒီး လၢယၤအိၣ်န့ၣ်သိၣ်ဒီးကြီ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 လီၤဒီး နအါဂိၢ်လီၤနဒ့သၢန့ၣ်သိၣ်ဖးမးသိၣ်မးန့ၣ်ဒၣ်လဲာ် လၢအိၣ်ဘၢထးယံၤယိၤန့ၣ်ဒၣ်လိၤဒီး အနထဲန့ၣ် အါ မ့ၢ်ယါန့ၣ် ခံအိၣ်ဆိကမိၣ် အၢမ့ၢ်ကၠီကၠီယါဒ်လၢ အနထဲဂ့ၢ်လၢအိၣ်အီၤဝူဝူဝူ သးန့ၣ်သိၣ်ဒီးကြီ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  မ့ၢ်ခံန့ၣ်လံာ်ဂိၢ်လီၤ ဒ့သၢထၢန့ၣ်မး ဒ့သၢဆၢပသးလၢန့ၣ်မး ကယသးထီၣ်ခံန့ၣ်သးထီၣ်န့ၣ်မး လိၤန့ၣ်ဖးယံၤန့ၣ် အၢဒီးအီဝဲန့ၣ်လီၤ နထဲန့ၣ်ပဒ့န့ၣ်ဖုးလီၤကၠဲဝဲဒီး အနထဲန့ၣ် ခံဒီးဖုးလီၤလိၤလီၤလိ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 ၤန့ၣ်ဒုးန့ၣ် လိၤလိာ်သးအဆဲးထီၣ်ကၠဲ လူၤဒၢမးကၠဲ ပဒ့န့ၣ်အကၠဲအဆဲးထီၣ် ခံန့ၣ်မးအလိၤယါဆဲးထီၣ် လိၤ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 ထံၣ်လၢ ဆၢဖုးဖးယိလၢဖုး ဖးလ့ဒီးဖးယိလၢဖုးအဖုးန့ၣ် အနထဲန့ၣ်ဒုးန့ၣ် ဂ့ၢ်ထီၣ်ဂ့ၢ်ထီၣ်နံၤလဲၣ် လၢခိၣ်ယိာ် လၢဆၢဖီခိၣ်ယိာ် ပဒ့လိန့ၢ်ခံန့ၣ်သူဧၢ, အဖါအံၤန့ၣ် နၢဘၢသ့ၣ်ယၢဘၢသ့ၣ်လီၤလိာ်ဒီး, နအီယၢဒီး ယသ့ၣ်လဲၣ်, လၢနီၢ်သ့ၣ်နၢဒီးနသ့ၣ်ယၢလီၤဒီး ကဘၢသ့ၣ်ဒီးမိၢ်မိၢ်လၢယိာ်, ကထဲဟီလၢ ကပျီလၢကဖီၣ်ခူနံၤလဲၣ်လၢပျီပနံၤလဲၣ်လိာ်ဒီး, အထဲအိၣ်ယါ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  ဘၣ်လၢကမခါလီၤဒီး ပဒ့န့ၣ် ဆိကမိၣ်န့ၣ်အါ, ယသူခံန့ၣ် အဒ့သၢန့ၣ် ဆၢဝဲယၤကၠိန့ၣ် ယခးဒီးကၠိမုၢ်န့ၣ်, ယကဲခးလိာ်ကွဲဒီးကၠိမုၢ်န့ၣ် အသးထီဘၢသ့ၣ်မခွါယၢလၢပျီဘၢလိာ်ဒီး, အန့ၣ်ထဲပဒ့န့ၣ် ခးဝဲဒၣ်ခံအဒ့သၢန့ၣ် ခးဒၣ် တီ တီ တီ, သူဧၢ, ဆၢဆၢဧၢ, ကဲလၢဂ့ၤ, အဒီးမခွါန့ၣ်လၢပျီဘၢလိာ်ဒီး အဝဲဒၣ်သးထူပပၢန့ၣ်, ပဒ့န့ၣ်ခးဒၣ်တီ တီ တီမး ကသ့ၣ်ခးဒ့သၢမးဆၢဒီး ဒၣ်ဆၢဝံၤဒၣ်တၢ်ဆၢဒုဝဲန့ၣ်, အထဲအၢထဲမး ခံသးထီခံခွါယီၤပဒ့ဒီး လၢပျီပူၤန့ၣ်ဖျိ ထီဘးလၢပျီန့ၣ်ဖျိ, အန့ၣ်ထဲန့ၣ်ပဒ့သးထူသးဂဲၤဂ့ၤထါလ့ပျးန့ၢ်ဒ့ကၠိဖိခီ, ပဒ့လံအီၤမနုၤန့ၣ် လိဖးတူၢ်လၢဖျါတလါလီၤဒိးခံန့ၣ် ဘိ ခံန့ၣ်သ့ဝဲန့ၣ် ခံသ့ဝဲမး, ပဒ့န့ၣ်အိၣ်လီၤထီလၢဒုးလၢ ဒီးကဲ ကဲ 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 လံၤ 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 ဘၢလၢသဝီလၢဖျါလၢယလိၤလၢအအိၣ်ဘၣ်ဒီး မ့ၢ်လၢသိၣ်ကျၢၤ အနံၤဃိန့ၣ်, ဆှၢလၢဆှၢန့ၣ်အနံၤဃိန့ၣ်, အန့ၣ်ဒ် လံာ်ဒၢလၢဆၢမိၢ်ဆှၢ ဆၢဖိဆှၢန့ၣ်ဘၣ် အဂၤလၢဖျါအိၣ်ဒၣ်အဖူပံၣ်လၢ လံၤလိၤန့ၣ်န့ၣ် အၢ မုၢ်ဂၢၤ ဒီးမၤသ့လိာ်ဒီး အၢဒီး ဂ့ၢ်အိၣ်ဒီးသ့ၣ်မ့ၢ်သ့ယါလိာ်ဒီး အၢဒီးအိၣ်ဒီးသ့ၣ်န့ၣ် အၢဒီးမ့ၢ်ယူၢ်ထွဲန့ၣ်သ့ဖူ အါ ဆၢမိၢ်ဆှၢ ဆၢဖိဆှၢန့ၣ်ဘၣ်န့ၣ်လၢ အါ သံဝဲ သံဝဲလိာ်ဒီး နအိၣ်ဒီးဂုာ်နၤယူၢ်န့ၣ် ကဖူညိကလံၤမၤယဲ ဖးယဲမၤယဲ မၤသးမၢကိးယဲနီၢ်စ့ဖိလိာ်ဒီး အၢ ဂ့ၤယၤ အန့ၣ်ထဲအိၣ်ဝဲဒီး အိၣ်အိၣ် အန့ၣ်ထဲ ဆၢမိၢ်ဆှၢ ဆၢဖိဆှၢန့ၣ်ဘၣ် လံၤမၤယဲလၢဃးကျၢၤဝဲန့ၣ် ပဒ့န့ၣ် ယူၢ်န့ၣ်ကသ့ဖူခိၣ် ယူၢ်ခိၣ် ထီခိၣ် အါခိၣ် မၤဂီၢ်ခိၣ် ဖံခိၣ် လၢဒၣ်အီၣ်ဒၣ်အီန့ၣ်မံၤယါ အန့ၣ်ထဲ ဆၢမိၢ်ဆှၢ ဆၢဖိဆှၢန့ၣ်ဘၣ်န့ၣ် ဂ့ၤထဲလၢကဂၢၢ်ဂီၢ်ယူၢ်အဖူကလီၤဘ့ၣ်အိၣ်န့ၣ် အါဆခွါ န့ၣ် ဖုလီဖုဒွးလၢသ့ၣ်ဖးလၢယိာ် အန့ၣ်ထဲန့ၣ် သံယဲလၢခံန့ၣ် ပဒ့န့ၣ်မၤဆၢအဖူ အကၠိ အသ့ဒီး န့ၣ်ဂၢၢ်န့ၣ်သးထီထးအဃ့ဖျုးထံဂၤဘၣ်ဂၤဘၣ်လၢဒီး လိၤဒီန့ၣ်ပဒ့န့ၣ် ပဒ့န့ၣ် ကၠဲကၠဲကၠဲဖုးလီၤ ကၠဲဝဲဒီး ကၠဲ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 လိၤ ဆၢမိၢ်ဆှၢ ဆၢဖိဆှၢန့ၣ်ဘၣ် လိၤယလၢ လိၤလိၤလိၤ ပဒ့န့ၣ် ကၠဲကၠဲကၠဲလံၤကၠဲ လံၤအိၣ်လီၤလၢဆၢဖုးပံၣ်ပံၣ် လဲၤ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 ယဲ ပံၣ်ယဲပံၣ်ယဲထိဒီးပဒ့လၢဒၢးယဲန့ၣ် အန့ၣ်ထဲလံၤအိၣ်လၢဆၢဖုးန့ၣ်ဖျုး ဆၢဖုးလၢဖျုးန့ၣ် လၢမ့ၢ်အယိ နီၢ်စ့ဘၢ ဒီဒီလၢ အန့ၣ်ထဲ ဆၢမိၢ်ဆှၢ ဆၢဖိဆှၢန့ၣ်မ့ၢ်လံၤဒီန့ၣ်ဂံၢ်ဂီၤဘိဂီၤဘိ ဂ့ၤထဲဂိလီၤဒီးဆၢဖုးန့ၣ်လၢ ပဒ့ဒီးဂ့ၤမ့ၢ်မၤတၢ်နံၤလၢ လိၤလိၤသးန့ၣ်ဂ့ၤန့ၣ် ဂိလီၤဆၢဖုးန့ၣ် ဂိလီၤ ဂိလီၤ ဂိလီၤအဂံၢ်န့ၣ် ဂိလီၤ ပဒ့ဖီခွံခွံအီၤဝဲ ဂိလီၤလၢဘိဘိဖီခွံအီၤဝဲ ဂိလီၤဘိဘိဖီခွံအီၤဝဲ အၢလိာ်ဒီးဆၢဖုးလၢဖုးယဖးယိာ် အကၠိန့ၣ်ကမၤနံၤလၢဆခါလၢကမၤတၢ်လၢလၢကမၤတၢ်ယွၤကဖူလၢ အန့ၣ်ထဲန့ၣ် တၢ်ဝဲဒီး တၢ်တၢ်တၢ် ဒီးပဒ့န့ၣ် ဆၢမိၢ်ဆှၢ ဆၢဖိဆှၢန့ၣ်ဘိန့ၣ် ထါဝဲဒီး အၢဒီးဂ့ၤထါထီလၢခိၣ် လၢပျီဝဲ အၢဒီးကၠဲဝဲဒီးလၢဂၤန့ၣ် မူယိမူယိကၠဲ ကၠဲ ကၠဲ လံာ်ဒၢလၢချံးလၢဘၣ် လိာ်ဒီးဟဲ သူချံးလိာ်ဒီး နဂၤယနလံၤဆၢနီၢ်ဘူဘူယနလံၤဆၢခရဲခရဲလိာ်ဒီး နကၠဲပြၢဒီးယွၤလိာ်ဒီး ကၠဲဘၣ်ချံးလိာ်န့ၣ် ဘၣ်ကၠဲဒီးကၠဲဂၤလိာ်ဒီး လိာ်ဒီး အမ့ၢ်ကလါန့ၣ် ကမၤကၠဲ ဆလိ ဆလိဖးဒူနွံလိယန့ၣ် ကဖျိးလၢအလံာ်ထိၣ်ဆူၣ်လၢဆလိဖးဒူယ အလိန့ၣ် အထါလိနွံလိလလိန့ၣ် မ့ၢ်ကဖျိးလၢအနၢၤလိလိဒီး အၢ ဂ့ၤယၤလိဒီး အတနၤလၢန့ၣ်တၢ်န့ၣ် ကၠဲဒီး ဖုးဖုးကၠဲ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  ခံန့ၣ်ထီၣ်ဘးလၢအၢပဒ့န့ၣ်ဖုး ကၠဲထိၣ်လၢခိၣ်လိဖးဒူလလိ ဒီး မ့ၢ်အိၣ်ခိးဝဲဒီး ချံးန့ၣ် ချံးအိၣ် လံာ်ဒီးဆၢဃဲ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  ကၠဲကၠဲလၢဖျ့ လံာ်လံာ်လၢဖျ့ ကၠဲဘၣ်ဆၢကၠဲသိး လံာ်ဘၣ်ဆၢလံာ်သိး ဃဲဃဲဃဲ ထ ထီခိၣ်လိၤန့ၣ်ဃဲဃဲဃဲ အထိးလၢလီၢ်ခိၣ်လိၤန့ၣ် ထီအကၠိခီလီၤတၢ်လၢကျိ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  ထိးလၢခီထံးန့ၣ် ထီဒီးထီထီဘၣ်လၢမ့ၢ်ထိးလၢပဒံး, ပဒံးယူၤလီၤ နဂ့ၢ်ထိးယၤလိာ်ဒီး, အန့ၣ်တပဒံး တၢ်ဒၣ် တၢ်တၢ်ဖုဖုဖု ဘၣ်လၢဃိၤလိၤလိၤလိၤန့ၣ်, ခိၣ်လိၤဖးဒူဃိၤလိၤလိၤလိၤန့ၣ်, အၢဒီးမ့ၣ်အူပှဲၤဃဲကတၢၢ်သိးဒီး ခြီခြီခြီလၢ အန့ၣ်ထဲန့ၣ် ချံန့ၣ် ကၠဲကၠဲလံ ထီခိၣ်လိၤထီလီၤထီလီၤ ဘၣ်လၢဃိၤလိၤလိၤလိၤ, ဒီးထလၢ်ဝဲပဒံးန့ၣ် လီၤက့ၤ အန့ၣ်ထဲန့ၣ် ပဒံးန့ၣ်ယူၤချံဘၣ် သ့ၣ်ဘၣ်လဲၤချံဘၣ် နဖျ့ကလီၤလိၤဒီး နထလၢ်ယၤယၤမုၢ်, အန့ၣ်ထဲလၢဆီကရိၤကရၢဖုန့ၣ် ပဒံးန့ၣ် လိၤချံလီၤလိၤလိၤဖုဖု ကၠဲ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  ထလၢ်ဝဲချံလၢနီၢ်သ့ၣ်ဝဲဒၣ် ကၠဲအစဲးထီလၢ်လၢ်, စဲးထီလၢ်လၢ်န့ၣ် ဒီး လၢ အီကွံသူအီကွံသးဝဲန့ၣ်ဒီး ကၠဲ ခွဲးယဲလီၤထံးဝဲလၢ ကဖုးဖးလ့လၢကပျိးဆ့ဝဲဒီးကဆီၣ်အဖုးန့ၣ်, အန့ၣ်ထဲအၢဒီးသ့ၣ်ကၠိ, ပဒံးန့ၣ်သ့ၣ်ကၠိ, အန့ၣ်ထဲချံန့ၣ် အိၣ်လီၤထီၣ်ချံလၢၤဘၣ် ချံလံၤကၠဲဒီး ဃဲဃဲဃဲချံနၢၤဝဲဒၣ် အန့ၣ်ထဲ အိၣ်ဝဲဒၣ်အနၢ်အလၢာ်အၢန့ၣ် ဆၢမုၢ်ဆၢဒီး ဆၢဖိဆၢန့ၣ်ဘိန့ၣ် မ့ၢ်လံအီၣ်ဃၢ ဆဒိးဆလၢလၢဆၢလၢၤဘၣ်န့ၣ် အဖုးန့ၣ် လံဝဲဒၣ် န့ၣ်ဂ့ၤန့ၣ် ကိးအသးထးမိၢ်ဝဲန့ၣ်ဂ့ၤန့ၣ် လံလံလံ လံဒၢဝဲဒၣ်လၢ ဆၢဃိဃွံလၢဖျီလၢပဒံးအဃိဃွံလၢအလီၤထံးလၢဆၢဖုးတဖုးန့ၣ် ကဆီၣ်အဖုးန့ၣ် ကပျိးဆ့ကဆီၣ်အဖုးန့ၣ် အန့ၣ်ထဲအလိၤ အဝဲန့ၣ်လိၤန့ၣ်အမိၢ်န့ၣ် လိၤန့ၣ်ကမၢထဲဆိကဲန့ၣ်ကဖူလိာ်ဒီး ကဖူကဲလိာ်ကွံာ်လိာ်ဒီး ဆၢဃိဃွံဖျါယဂ့ၤလိာ်ဒီး အန့ၣ်ထဲ ထဲဆိဝဲ ထဲဆိဒီးအဖူဒီးကဲလိာ်ကွံာ် ကဲလိာ်ကွံာ် ဒီး ဆၢဃိဃွံန့ၣ် ပဒံးန့ၣ် အဃိဃွံအဖုးန့ၣ် အိၣ်ဒီးဖျၢၣ် အိၣ်ဒီးဖျၢၣ်တၢ်အဒိးလၢ ပဒံးန့ၣ်အဃိဃွံအဖုးန့ၣ် အန့ၣ်ထဲဆၢဖိသၣ်န့ၣ် ကဲကဲကဲမၢလီၤထံစးဒီး ဆၢဃိဃွံန့ၣ် လီၤထံ လီၤထံန့ၣ်သံဖးကွဲး သံဖးကွဲးန့ၣ် ဖျၢၣ် ဖျၢၣ်န့ၣ် ဖျၢၣ်ယိၤအါ သ့ၣ်ဝဲဆၢဖိသၣ်ဒီးအမူဒါဖၢလီၤကျံၤလီၤဆဲး အန့ၣ်ထဲန့ၣ် ဆၢမိၢ်ဆၢန့ၣ်သ့ၣ်, ဆၢဖိဆၢန့ၣ်သ့ၣ်, အဖူဖူန့ၣ်သ့ၣ်, ပဒံးန့ၣ်သ့ၣ်, ခံန့ၣ်သ့ၣ်, ထိၣ်လၢထါန့ၣ်အိၣ်ဒီးထါဒီးချံလၢၤဘၣ်လၢ ပိာ်လၢယွ့န့ၣ်, ဒီးယပိာ်န့ၣ်ထါဝဲဒီးထိၣ်န့ၣ် ယခိၣ်ဒိၣ်မးလၢအိၣ်ဆိးလီၤဆဲး တၢ်ပာ်လီၤဆဲးကိးဂၤဒဲး.